ဆူချ့ကိးဂၤဒဲးနီၤ. Sorry, ဖိခွါသရၣ်သမါဒီပုၢ်ဝဲၢ် ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. တနံၤညါအံၤလၢယအိၣ်န့ၣ် လါ November 16 သီ 2025 လီၤခီလၢယအိၣ် တၢ်ကစီၣ်ခံဘိတဘိန့ၣ်လီၤ. ယအိၣ်ခဲခဲန့ၣ် 7 နၣ်ရံၣ်ဒံးမ့ၢ်နီၤ. ဘၣ်သ့ၣ်သ့ၣ်လၢတၢ်လီၢ်လၢအဂၤလၢဒ်သိးလၢအမဲရကၤဒုးကစဲးခံတလၢ ဘၣ်ဆၣ်သနာ်က့ ယဆိကမိၣ်သးလၢအဝဲ လၢယဂီၢ်ဒုး ယတဲညီနုၢ်တၢ်ဆၢကတီၢ်ကဲလီၤမ့ၢ်နီၤ. ဒီးဒ်လဲၣ်ဒ်လဲၣ်န့ၣ် ယကဟဲတဲဝဲဒၣ်တၢ်ကစီၣ်ခံထံၣ် အခိၣ်တီခံထံၣ်လၢကဘၣ်ဃးဝဲဒၣ် လၢ Latin America နီၤ. ဘၣ်မနုၤခဲခဲပထံၣ်ဘၣ်ဝဲဒၣ်လၢ North America, South America တၢ်ဒီသိၣ်ဒီမှံၤသ့ၣ်တဖၣ်န့ၣ် တဘၣ်ဂီၢ်အါအါဘၣ်နီၤ, tension အိၣ်ဝဲဒၣ်ခီဖျိသးလၢ the reason ဟီန့ၣ် တဲဝဲဒၣ်လၢတၢ်မူၤတၢ်ဘှီးနီၤ. ပထံၣ်ဒၣ်လၢ ထံကီၢ်တဘ့ၣ်ခံဘ့ၣ်နီၤ လၢအဝဲတၢ်ဘၣ်ဂုာ်အိၣ်ဝဲဒၣ်ဒီးအမဲရကၤတခါ ဒီးခံခါတခါန့ၣ် ယကတဲဘၣ်ဃးလၢ Taiwan လၢ Taiwan မ့ၢ်နီၤ, အဝဲဒၣ် Taiwan အဃိန့ၣ် ခဲခဲအံၤန့ၣ် ဖုခီၣ်ဒီးတရူးန့ၣ် အ့ၣ်လိာ်အသးမ့ၢ်နီၤ, ဒီးမ့ၢ်ကခးလိာ်သးတခးလိာ်သး ပသ့ၣ်ညါသနာ်က့ အဝဲပမ့ၢ်က့ၤကွၢ်လၢ degree ခဲန့ၣ် ဖးဆူညါနီၤ, ဘၣ်ဃးလၢ geopolitics န့ၣ် အဝဲ geopolitics power အဃိသတးန့ၣ်ဒီး ပကတဲသးဟဲကမ့ၢ်နီၤ, အနီၢ်ကီၢ်န့ၣ် ကဲထီၣ်သးတဘျုးသီလံ, ယကနၣ်ယကနၣ်ဒီး ယတဟဲတဲဘၣ် သနာ်က့ ယကနၣ်အဂၤလီၤဂာ်, ယဆိကမိၣ်သးလၢတသီခံသီကကိညၢ်န့ၣ် အတကိညၢ်မ့ၢ် ခဲကဲဒုးမၤသးအနးဒိၣ်ထီၣ်တစဲးဖိအဃိန့ၣ် ပကဟ့ၣ်နီၤဟ့ၣ်ခီသးကနၣ်စၢ်ဝဲမၤသးကဲလဲၣ်မ့ၢ်နီၤ. ဖဲန့ၣ် ယကတဲဆိဝဲဒၣ်လၢတၢ်ဂ့ၢ်တခါလၢယပာ်လီၤဝဲဒၣ်ဖဲအံၤနီၤ, ကဲဝဲဒၣ် Colombia နီၤ, Petro လၢအကဲဝဲဒၣ် Colombia အကီၢ်ခိၣ်န့ၣ် ပှ့ၤ ခီပညီ sign ဝဲဒၣ်တၢ်အၢၣ်လီၤဝံၤလံ contract ဝံၤလံဒီး Sweden အဝဲဒၣ် company လၢအတ့ဝဲဒၣ်ကဘီယူၤ Saab န့ၣ်မ့ၢ်နီၤ, Saab company န့ၣ် လၢအဝဲဒၣ် 4.3 billion deal ကဘီယူၤ Gripen 17 ဘ့ၣ်န့ၣ်လီၤ. ကဘီယူၤ Gripen အဝဲ model EF 17 ဘ့ၣ်န့ၣ်လီၤ. ဒီး 17 ဘ့ၣ်န့ၣ် လီၤလၢဝဲဒၣ်စ့န့ၣ် ထဲထဲမ့ၢ်နီၤ 4.3 billion အကကွဲၢ်ဟီဒ်န့ၣ် မ့ၢ်မးလၢကကွဲၢ်န့ၣ် 430 မ့ၢ်နီၤ. အဝဲအံၤလၢ president နီၤ Petro, Gustavo Petro တဲဝဲဒၣ်လၢပှ့ၤဝဲဒၣ်သပှၢ်ကတၢၢ်လံန့ၣ်လီၤ. ကဲဘၣ်မနုၤဃိလၢအပှ့ၤဝဲဒၣ်လဲၣ် ခီဖျိသးလၢတၢ်အိၣ်သးအီၤဒ်န့ၣ် တၢ်မၤပျံၤမၤဖုး လၢအဝဲ ဒ်သိးပတဲန့ၣ်မ့ၢ်နီၤ ခဲခဲအီၤဒုး ခီဖျိသးလၢအမဲရကၤဒီး Venezuela အ tension န့ၣ် ကဒုးသ့သ့ တဒုးသ့သ့ ဒီး Venezuela မ့ၢ်ဝံၤန့ၣ် ကမ့ၢ်မတၤတဂၤလဲၣ်. ဘၣ်မနုၤဃိလဲၣ် Colombia အကီၢ်ခိၣ် Petro ဖဲတဂၤအံၤ ဒီး the whole family နီၤ ဟံၣ်ဖိဃီဖိဒီတဖုန့ၣ် ဘၣ်တၢ် sanction စ့ၢ်ကီးအီၤလၢကီၢ်အမဲရကၤန့ၣ်လီၤ. ဒီးအဝဲတၢ်ဂ့ၢ်နာ်က့န့ၣ် တမံၤဃီလၢဘၣ်ဃးဒီး drug traffic မ့ၢ်နီၤ တၢ်မူၤတၢ်ဘှီးအတၢ်ဂ့ၢ်စ့ၢ်ကီးန့ၣ်လီၤ. မ့မ့ၢ်လၢဘၣ်ဃးဒီး Venezuela န့ၣ် ဖဲမဟါတနံၤ ယတန့ၢ်ဟဲတဲဘၣ် Venezuela တၢ်ဂ့ၢ်ဘၣ်အဃိန့ၣ် ယကဖုနုာ်လီၤဖဲတစဲးဖိ တဲဝဲဒၣ်ကဲအံၤနီၤ တၢ်ကစီၣ်ပာ်ဖျါဝဲဒၣ်လၢ Department of War Pete Hegseth န့ၣ်မ့ၢ်နီၤ အ defense အခိၣ်ဂၤန့ၣ်န့ၣ် တဲဝဲဒၣ်လၢခဲခဲန့ၣ်ဒီး တဲဝဲဒၣ်ကတဲာ်ကတီၤဃီၤန့ၢ်ဝဲဒၣ်ကျဲ စံးတၢ်န့ၣ် option မ့ၢ်နီၤ အဝဲဒၣ် Donald Trump န့ၣ် ကဃုထၢဝဲဖဲလဲၣ်တဘိလဲၣ်. အဝဲသ့ၣ်န့ၣ် မ့ၢ်သးလဲၤခးဝဲဒၣ် Venezuela မ့ၢ်သးလဲၤခးန့ၣ် အမျးကယၤအါဒိၣ်မး ဘၣ်မနုၤဃိလဲၣ် ဒ်သိးပကွၢ်တၢ်ဟူးတၢ်ဂဲၤန့ၣ်မ့ၢ်နီၤ လဲၤလီၤဒီးကဘီထံကဘီသုး ကဘီထံလာ်ဒီးကဘီယူၤဒီး drone ဒီးမနုၤမတၤန့ၣ် အဝဲန့ၣ်ကတဲာ်ကတီၤသးဖးဃးဃ့ညါနီၤ မ့ၢ်တခးနာ်က့ ခဲမုၢ်ဆ့ၣ်ခဲတဆ့ၣ်နာ်က့န့ၣ်န့ၣ် လီၤဂာ်ဒ်သိးလၢအကခးတၢ်တဘျီ ဒီးဖဲန့ၣ်ကီၢ်ခိၣ် Donald Trump တၢ်ကစီၣ်သန့သံကွၢ်လၢဖဲအဝဲဒိးဝဲဒၣ်ကဘီ ထီၣ်ဝဲဒၣ်လၢကဘီယူၤ အဝဲဒၣ် Air Force အဆၢကတီၢ်နာ်က့န့ၣ်ဒီး ပှၤသံကွၢ်အီၤဒီး ဘၣ်မနုၤဃိလဲၣ် လိၤလိာ်အသးဒီး Pete Hegseth တဲဝဲဒၣ်လၢ ကျဲအိၣ်ဝဲဒၣ်တဘျုးဘိလၢကီၢ်ခိၣ် Donald Trump ကဃုထၢဝဲဒၣ်ဖဲလဲၣ်ဘိလဲၣ် ဘၣ်မနုၤလၢတၢ်ဒုး ပှၤဖျဲးတၢ်ဒုးအီၤဒီး ကဘၣ်ဃးဝဲဒၣ်လၢ defense မ့ၢ်နီၤ ဘၣ်ဃးဝဲဒၣ်လၢသုးတခီပၤ လၢဘၣ်ဃးလၢပဒိၣ်ဝဲမ့ၢ်နီၤ သနာ်က့လၢအကတၢၢ်န့ၣ် ပဒိၣ်ဒ်သိးလၢအဝဲကီၢ်ခိၣ်လၢ Donald Trump န့ၣ် အကဘၣ်စဲမံၤဘၣ်ဒီး မၤန့ၢ်န့ၣ်ဧါ အဃိသတးဒီး ကျဲတဘျုးဘိညါတဲဝဲဒၣ် မ့ၢ်သးကဒုးဝဲပိစၢ်ကဲလဲၣ်န့ၣ် အဝဲသ့ၣ်ဒါဝဲဒၣ်ကျဲဝံၤကၠီလံ အဝဲန့ၣ် Pete Hegseth တဲဝဲဒၣ်လၢအနီၢ်ကစၢ်လီၤနီၤ ဒါဝဲဒၣ်ကျဲဝံၤကၠီလံ အိၣ်ကဒါလၢကီၢ်ခိၣ် Donald Trump ကဃုထၢဝဲကျဲဖဲလဲၣ်တဘိလဲၣ် ဒီးအခါဖဲလဲၣ်န့ၣ်လီၤ. ဒီးဖဲန့ၣ် ကီၢ်ခိၣ် Donald Trump ဒီးပှၤသံကွၢ်အီၤ တၢ်ကစီၣ်သန့သံကွၢ်အီၤဖဲန့ၣ်လၢ Air Force အကဘီယူၤပူၤန့ၣ် ဒီးအဝဲတဲဝဲဒၣ်ဒီးကဒုးဒီးကဒုးတၢ်တၢ် တဲဝဲကဲန့ၣ် ကဒုးဒီးကဒုးလီၤတံၢ်လံ တၢ်မ့ၢ်သးလၢကဒုးဖဲလဲၣ်တဘျီလဲၣ် အခါဖဲလဲၣ်န့ၣ် တတဲဘၣ်သုဘၣ် တဲဝဲဒၣ် ပှၤတဲနီၢ်ဂၤဝဲလၢတၢ်ခါန့ၣ် မ့ၢ်အနလဲၤကး ပှၤတဲနီၢ်ဂၤဘၣ်. အဃိဒီးတဲဝဲဒၣ်ကဒုးဒီးလီၤတံၢ်လံ အဃိဒီးမ့ၢ်တဲလၢကီၢ်ခိၣ် Donald Trump တဲဝဲန့ၣ် မ့ၢ်ညါနီၢ်ကွၢ် ဒီးအဝဲတဘျီတဘျီတခီၣ်အဝဲတဲဒၣ် မုၢ်ဟါထီၣ်တမျိုး မုၢ်ဟါလီၤတမျိုး ပတယာ်တဘၣ်ယံၤဘၣ်. သနာ်က့အဝဲတဲဒုးကဒုးဒီးကဒုးတၢ်တၢ်လီၤ Venezuela န့ၣ်မ့ၢ်နီၤ. အဃိသတးန့ၣ်ဒီး အဝဲသးပှၢ်ထီၣ်ဝဲဒၣ် Venezuela တၢ်ဂ့ၢ်တဘျုးထံၣ်ညါ ဒီးအဘူးကတၢၢ်အခးဝဲဒၣ်လီၢ်လီၢ်ခံကတၢၢ်တဘျီ ခးဝဲဒၣ်ကဘီထံ လၢပီၣ်လဲၣ် Caribbean ဖဲလၢအဟးဆှၣ်တၢ်ဖဲန့ၣ် ဒီးထံၣ်ဝဲဒၣ်ကဘီအသီတဘ့ၣ်ဒီး ဖဲလါ November အသီ 10 ပူၤကွံာ်န့ၣ်လီၤ တယံာ်ဒံးဘၣ်မ့ၢ်နီၤ. ဒီးသံကဒီးဝဲဒၣ်တဘျီဃီဖဲန့ၣ် လွံၢ်ဂၤ ချ့တဘ့ၣ်ကဒီးခးဝဲဒၣ်ကတၢၢ်တဘျီန့ၣ် အဘျီ 20 အဘျီ 20 ဒီးခဲလၢာ်ခဲဆ့ ပှၤပာ်ဖှိၣ်ဝဲဒၣ်ခဲန့ၣ် သံထီၣ်ဘးဝဲဒၣ် 90 ဃၣ်ဃၣ်လံမ့ၢ်နီၤ လၢအဝဲခးတၢ်အဘျီပှဲၤအံၤန့ၣ် သနာ်က့ဒီးတဲဝဲဒၣ်လၢတီဝဲဒၣ်တၢ်မူၤတၢ်ဘှီး ဒီးအဝဲတဒုးနဲၣ်စ့ၢ်ကီးဘၣ်မ့ၢ် မတၤဒုအမူၤဘှီးလၢအအိၣ်ပှဲၤကံလိလဲၣ် မ့ၢ်တၢ်ဒံးထ့တအိၣ်ဘၣ်နီၤ အိၣ်လီၤလၢအဝဲပျးလီၤဝဲဒၣ်လၢတၢ်ဂီၤမူပူၤလၢအဝဲသ့ၣ်လဲၤခးချံကဲန့ၣ်လီၤမ့ၢ်နီၤ. အဃိန့ၣ်လၢတၢ်ဖ့ၣ်ဆၢတခါစ့ၢ်ကီး ဒီးလၢဒ်သိး Trump တဲဝဲဒၣ်န့ၣ် ကဒုးတကဒုး မ့ၢ်သးကဒုးအခါဖဲလဲၣ်ဒ်တတဲဘၣ်သုဘၣ် တဲဝဲဒၣ် နီၤန့ၣ်တခါ ဒီးလၢတၢ်ဂ့ၢ်ကဲန့ၣ်အဃိ ပတဲတဲမးလၢ the second ပှၤလၢအကတဲာ်ကတီၤသးခံဂၤတဂၤန့ၣ် Colombia နီၤ. Colombia န့ၣ် ဘၣ်မနုၤအဃိလၢအဘၣ်ပှ့ၤဝဲဒၣ် အဘၣ်လဲၤပှ့ၤဝဲဒၣ် Gripen လၢအဝဲ Gripen လၢ တၢ်လၢ Colombia န့ၣ် အဝဲအလီၤဆီန့ၢ် Venezuela တစဲးဖိနီၤ အတမ့ၢ်ဝဲဒၣ် communist ဘၣ်. အဃိသတးန့ၣ်ဒီးအဝဲ အအိၣ်ဘူးဝဲဒၣ်ဒီး ပကတဲမးနီၤ North America, South America နီၤ တချုးလၢအဝဲန့ၣ် အက sign လီၤဝဲဒၣ်ပှ့ၤလံဘၣ်န့ၣ် အမဲရကၤဒီး France န့ၣ် ကိးဆါန့ၢ်စ့ၢ်ကီးလၢအကဘီယူၤနီၤ. France အီၤဒီးပတဲတမံၤဒံးနီၤ လၢအမဲရကၤန့ၣ် အိၣ်ဘူးလီၤမ့ၢ်ဧါ အကဲဝဲဒၣ် neighbor country လီၤ. ဒီးဘၣ်မနုၤဃိလၢ Colombia န့ၣ် reject မ့ၢ်နီၤ အတပှ့ၤဝဲဒၣ်အမဲရကၤကဘီယူၤဘၣ်လဲၣ် အမဲရကၤကိးဆါန့ၢ်အီၤ F-16 ဘျီ 50 ဘျီ 60 န့ၣ် 24 ဘ့ၣ် 24 ဘ့ၣ်နာ်က့န့ၣ် အဝဲတ accept ဝဲဘၣ် တပှ့ၤဝဲဘၣ် ဒီးဒ်သိးလၢအမၤဆဲးအ့ၣ်ဝဲဟါ မ့ၢ်ကဲလဲၣ်အီၤဒ်သ့ၣ်ညါဘၣ် သနာ်က့အဝဲပှ့ၤတပှ့ၤအီၤဒီးအိၣ်လၢကစၢ်စုပူၤလီၤမ့ၢ်ဧါ အကလဲၤပှ့ၤမတဂၤတၢ်လၢအီၤဒီး အကကွၢ်ဝဲဒၣ်လၢအမိၣ်သးပှ့ၤလီၤ. သနာ်က့တကတီၢ်ဃီဖဲန့ၣ်ဒီး ပှၤလၢအကိးဆါလၢအီၤကဘီယူၤန့ၣ် အိၣ်ဝဲဒၣ် France ဒီး အမဲရကၤခံဂၤန့ၣ် အဝဲတလဲၤပှ့ၤဝဲနီတဂၤဘၣ်. ဒီးအဝဲလဲၤပှ့ၤဝဲဒၣ်လၢပှၤတကိးဆါန့ၢ်အီၤဘၣ်တဂၤလၢအဝဲဒၣ် Sweden လၢ company လၢပကိးဝဲဒၣ် Saab အဝဲတ့ဆါညီနုၢ်ဝဲဒၣ် Gripen န့ၣ်လီၤ. ဒီးအဝဲလဲၤပှ့ၤဝဲဒၣ် 17 ဘ့ၣ်လီၤလၢစ့ထဲအံၤ ဒီးမ့ၢ်ဝဲဒၣ်တၢ်အဆိကတၢၢ်လၢ Colombia ပှ့ၤဝဲဒၣ် Gripen ဒီးအဝဲ Gripen ကဘီယူၤတခါအံၤလၢ Sweden အတၢ်န့ၣ် ဒီးကဲထီၣ်စ့ၢ်ကီးဝဲဒၣ်ထံကီၢ်လၢအကမ့ၢ်ဝဲဒၣ်လၢလီၢ်ခံကတၢၢ်ဘျီတဘ့ၣ် ခဲခဲအံၤလၢလီၢ်စဲန့ၣ်မ့ၢ်နီၤ ကဲ အဝဲ Sweden အကဘီယူၤ Gripen န့ၣ် ထံကီၢ်ပှဲၤဘ့ၣ်လဲၣ်လၢအပှ့ၤဝဲဒၣ်န့ၣ် ခဲအံၤပကတဲဘၣ်သးနီၤ ပှၤလၢအပှ့ၤဒီးနီၣ်ဘၣ်ဝဲ ပၢဘၣ်ဝဲန့ၣ် အိၣ်ဘၣ်ဝဲန့ၣ် Brazil ယိၤနီၤ ကၠီၣ်တဲၣ်န့ၣ်ပှ့ၤဖးယံာ်လံ Brazil ယိၤ အဝဲဒၣ် Czech Republic နီၤ Hungary ဒီး South Africa ဒီးအကတၢၢ်တဘ့ၣ်ခဲခဲအံၤကမ့ၢ်ဝဲဒၣ် Colombia န့ၣ်လီၤ. အဃိန့ၣ် တမ့ၢ်ဝဲဒၣ်လၢထံကီၢ်ကိးဘ့ၣ်ဒဲးသ့ၣ် ဘၣ်မနုၤလဲၣ်လၢညါန့ၣ် ပှၤအါလၢပှၤပှ့ၤဝဲဒၣ်အမဲရကၤအကဘီယူၤလီၤနီၤ. ဒီးအမၤသးကဲကဲအံၤနီၤ ကဲအဝဲအပြဿနာန့ၣ် အိၣ်စ့ၢ်ကီးဝဲဒၣ်လၢ ဒ်သိးပတဲန့ၣ်နီၤ အဝဲအမဲရကၤဒီး sanction ကဒီးဝဲဒၣ်ကီၢ်ခိၣ် အတမ့ၢ်ဝဲဒၣ်အ sanction ဝဲဒၣ်ကီၢ်ဒီတဘ့ၣ်ဘၣ်နီၤ အတမ့ၢ်ဝဲဒၣ်အ sanction ကီၢ်ဒီတဘ့ၣ်ဘၣ် အမ့ၢ် sanction ကီၢ်ဒီတဘ့ၣ်န့ၣ် တမ့ၢ်လၢအကကိးဆါန့ၢ်ဝဲကဘီယူၤဘၣ် အ sanction ဒၣ်ဝဲထဲအကီၢ်ခိၣ်အ family ဒီးပှၤလၢအဘၣ်ထွဲဘၣ်ဃးဒီးအဝဲတဲဝဲဒၣ်လၢ ပှၤတရၢန့ၣ် မၤတၢ်မူၤတၢ်ဘှီး တ့တၢ်မူၤတၢ်ဘှီးမနုၤမတၤမ့ၢ်ဧါ အဃိန့ၣ် အဝဲ sanction ဝဲဒၣ်ညါလီၤ အဃိန့ၣ် အတဘၣ်ဃးဝဲဒၣ်လၢ ထံရူၢ်ကီၢ်သဲးတကွီၣ်လၢဒ်သိးလၢကီၢ်ဒီတဘ့ၣ်ဘၣ် အဃိန့ၣ်ဒီးအဝဲ နာ်က့ဒီးလၢကီၢ်ခိၣ်တဂၤအီၤဒုဒီး နလဲၤ sanction အီၤဘျီဒုဒီး အဝဲတၢ်စိတၢ်ကမီၤအိၣ်လၢစုပူၤဒီး အကပှ့ၤမၤတၢ်ကပှ့ၤမၤတၢ်ဒီး ခီဖျိသးလၢအမဲရကၤ sanction အဃိဒီး အဝဲတလဲၤပှ့ၤလၢအမဲရကၤတၢ်လၢၤဘၣ်မ့ၢ်နီၤ အန့ၣ်တခါ ဒီးခံခါတခါန့ၣ် ခီဖျိသးလၢအမဲရကၤကိးဆါန့ၢ်အီၤကဘီယူၤ F-16 Block 50 60 န့ၣ် 24 ဘ့ၣ်န့ၣ် တဲဝဲဒၣ်အလီၢ်လံၤတဲဝဲ ဒီးနကိးဆါန့ၢ်ပှၤညါ နကိးဆါလၢအသီယဲ နကိးဆါလၢအလီၢ်လံၤ ပှၤကပှ့ၤကမ့ၢ်ဧါ ပှၤလီၢ်ကီ ပှၤကညီလီၢ်ကီတၢ်ပှ့ၤ သီကိးဂၤဒဲးလီၤ. ဒီး လီၢ်ကီ brand new မး မ့ၢ်ဘၣ်တဲန့ၣ် Colombia လၢကစၢ်လီၢ်ကီဝဲလၢ brand new က့ၤ ဒီးအဝဲဒၣ် အဝဲ အလီၢ်လံၤဘၣ်ဆၣ်သနာ်က့န့ၣ် ပကတဲလၢက့ၤမၤဂ့ၤထီၣ်က့ၤဝဲ က့ၤ cover က့ၤမၤသီထီၣ်က့ၤဝဲက့ၤမး နာ်က့တမ့ၢ်ကီး 100% လၢ brand new ဘၣ် ဒီးတၢ်လီၢ်လံၤမ့ၢ်န့ၣ် second hand မ့ၢ် second hand လီၤ ပှၤ use ဝံၤလံ ပှၤ use ဝံၤလံအဃိန့ၣ် တဲဝဲဒၣ်လၢ Colombia တဲဝဲဒၣ်လၢပစ့အိၣ်လၢပကပှ့ၤကဘီယူၤ ပတပှ့ၤတၢ်လီၢ်လံၤဘၣ် ဒီးပကပှ့ၤဝဲဒၣ်လၢတၢ်သီန့ၣ်လီၤ. ဒီးအဝဲလဲၤပှ့ၤဝဲဒၣ်လၢ အဝဲခဲခဲန့ၣ် နကနၢ်ဟူဘၣ်ဝဲဒၣ်လၢ Sweden Saab company န့ၣ် အဝဲတ့ဝဲဒၣ် Gripen အမံၤဒိၣ်ထီၣ်လံ အပှ့ၤဧါဒီး တဒိၣ်ဒ်သိးလၢ F-16 ဘၣ် ဒီးနကန့ၢ်ဘၣ် brand new ဒီးအမၤတၢ်နာ်က့တမီၢ်မီၢ်လီၤ တဲဝဲဒၣ်က့န့ၣ်မ့ၢ်နီၤ ဒီးအဝဲ 20 နီၤ တဖျၢၣ်အိၣ် 20 နီၤ ခံဖျၢၣ်အိၣ် ကွၢ်လၢ depend လၢနကပှ့ၤမ့ၢ်နီၤ အဝဲအံၤ ဒီးတၢ်ပှ့ၤဝဲဒၣ်ကဘီယူၤ တၢ်ပှ့ၤဝဲဒၣ် Colombia ပှ့ၤဝဲဒၣ်ကဘီယူၤ F-17 တဘျီညါအံၤန့ၣ် အအဲၣ်ဒိးတဲဝဲဒၣ်ကဲကဲမ့ၢ်နီၤ ခီပညီ တၢ်လၢနပှ့ၤကဘီယူၤအီၤဒီး အတဒ်သိးနပှ့ၤအီၣ်တၢ်ဘၣ်နီၤ နပှ့ၤအီၣ်တၢ်န့ၣ် နအီၣ်တဝံၣ်ဘၣ် နပှ့ၤဃာ်လၢသီ ပှ့ၤလၢသီန့ၣ် ဒ်သိးတၢ်ပှ့ၤတၢ်စုတၢ်ကဝဲၤမ့ၢ်ဂ့ၤ ကမ့ၢ်ထဲကဘီယူၤဘၣ် any kind of တၢ်စုတၢ်ကဝဲၤ နလဲၤပှ့ၤကီၢ်တဘ့ၣ်န့ၣ်န့ၣ် ပၢတုၤလၢလီၢ်ခံနလိၣ်ဘၣ်အတၢ်ကရၢၣ်ယၤန့ၣ် နကဘၣ်လဲၤကဒါဖဲ company တဖျၢၣ်န့ၣ်လီၤမ့ၢ်နီၤ အဃိန့ၣ် အဝဲသ့ၣ်အီၤဒီးတအဲၣ်ဒိးပှ့ၤ mix ဝဲဒၣ်ဒ်သိးလၢပှ့ၤလၢအံၤစဲးလၢအံၤစဲး လဲၤပှ့ၤဝဲဒၣ် F-16 နီၤ ပှ့ၤ Gripen တနီၤ ပှ့ၤလၢအံၤတနီၤ အတအဲၣ်ဒိးမၤဘၣ် အဃိန့ၣ်န့ၣ် အဲၣ်ဒိးပှ့ၤဝဲဒၣ်လၢ uniform တခါဃီ ပြၣ် 17 ဘ့ၣ်န့ၣ်န့ၣ် ပှ့ၤဝဲဒၣ်လၢ Gripen လဲၤလဲၤလီၤ ဒီးအဝဲလၢ long term တၢ်ကွၢ်ထွဲအီၤဒ်န့ၣ် ခီပညီ technology ဒီးကမ့ၢ်တၢ်တမံၤဃီ လၢလီၢ်ခံမ့ၢ်လိၣ်ဘၣ်ကရၢၣ်ယၤဒီးကဟဲဝဲ အတၢ်ညီ က့မ့ၢ်နီၤ လၢတၢ်ကွၢ်ထွဲအဖီခိၣ်န့ၣ်ဒီး ဃုထၢဝဲဒၣ်ဒ်န့ၣ်လီၤ. အဃိသတးန့ၣ်ဒီး အမဲရကၤန့ၣ် သးထီၣ်တၢ်ဖးဒိၣ်ညါ, နအိၣ်လၢယနၢ်ကၤထံး နအိၣ်ဖဲယဘူးက့ၤလံဒီး နတပှ့ၤယၤနလဲၤပှ့ၤလဲၣ်န့ၣ်န့ၣ်, အဃိန့ၣ်ဒီးဒ်နလဲၤပာ်ဒ့ၣ်ပာ်ကမၣ် Saab တသ့ဘၣ်. ဒီး Saab ကုမ္ပဏီ အဝဲဒၣ်လၢအဆါဝဲဒၣ် ကဘီယူၤ Gripen န့ၣ် တဲဝဲဒၣ်ခဲခဲအံၤန့ၣ် အဝဲကဲထီၣ် ပကတဲလၢအဖီ အမံၤဒိၣ်ထီၣ်လံမ့ၢ်နီၤ, အမံၤဒိၣ်ထီၣ်သးထီၣ်လံလၢအခီပညီ အကဲဝဲဒၣ် technology power ထံကီၢ်တဘ့ၣ်စ့ၢ်ကီးန့ၣ်လီၤ. ဒီး Sweden လၢ အခီပညီအ sign ဝဲဒၣ်တၢ်အၢၣ်လီၤ deal ဒီး deal ဒီးအဝဲ Colombia န့ၣ် အဝဲတဲစ့ၢ်ကီးဝဲဒၣ်လၢ သးဆါကဘီယူၤန့ၣ် သးဆါန့ၢ် Colombia ကဘီယူၤန့ၣ် အတမ့ၢ်ဒ်သိးလၢအဝဲသ့ၣ်လဲၤပၣ်ဃုာ်ဂီၢ်ဃုာ်လၢထံရူၢ်ကီၢ်သဲး အဒိမုၢ်တနံၤလၢ Colombia မ့ၢ်ဒုးလိာ်သးဒီးအမဲရကၤ အမနုၤအမတၤယဲန့ၣ်န့ၣ် အတအဲၣ်ဒိးပၣ်ဃုာ်ဘၣ်မး, အဝဲသ့ၣ်ဆါဝဲဒၣ် ကဘီယူၤန့ၣ် ခီဖျိသးလၢ Sweden န့ၣ် မ့မ့ၢ်နာ်က့ကီၢ်ဆံးဆံးဖိ ဒီးအမံၤမ့ၢ်တဒိၣ်သးတဒိၣ်နာ်က့လၢ အအိၣ်ဝဲဒၣ်ဒီး သုးမုၢ်သံၣ်ဘိလၢ strong ဘၣ်ဆၣ်သနာ်က့န့ၣ် အကဲဝဲဒၣ်ထံကီၢ်တဘ့ၣ်လၢ power အိၣ်စ့ၢ်ကီးဝဲဒၣ်လၢ technology တၢ်ကူၣ်ဘၣ်ကူၣ်သ့လၢလီၤဆီဒၣ်တ့ဝဲဒၣ်ကဘီယူၤ Gripen တခါစ့ၢ်ကီးန့ၣ်လီၤ. ဒီး Colombia နာ်က့တဲဝဲဒၣ်သးပှ့ၤကဘီယူၤခဲခဲအံၤန့ၣ် တမ့ၢ်လၢသးပှ့ၤဒ်သိးလၢအဝဲ ခဲကအု သးမ့ၢ်ဘၣ်ဒုးဒီးအဝဲ အမဲရကၤမ့ၢ်ဟဲခးသးမ့ၢ်သးမ့ၢ်ခးဝဲတမ့ၢ်ဘၣ်မ့ၢ်နီၤ, ခီပညီလၢအဝဲသ့ၣ်တဲဝဲဒၣ်လၢတၢ်ဒီသဒၢသးတၢတၢတပတီၢ်န့ၣ် ဒီးလၢတၢ်အိၣ်သးတဂၢၢ်တကျၢၤအဂီၢ်န့ၣ် ပှ့ၤကတီၤပာ်လီၤ. မ့ၢ်ဒၣ်လၢတၢ်ဒီသဒၢသးလီၤ, တမ့ၢ်လၢအကလဲၤစ့ခီအမဲရကၤနီတမံၤဘၣ်. အဝဲတဲဝဲဒၣ်သ့က့ၤဒီးအမ့ၢ်စ့ၢ်ကီးမ့ၢ်နီၤ, အဝဲနာ်က့ကွၢ်တၢ်အိၣ်သးဒ်ဖီခိၣ်န့ၣ်ဒီးကဘၣ်ပှ့ၤဝဲဒၣ်စ့ၢ်ကီးန့ၣ်လီၤ. အဝဲအံၤတခါလၢဘၣ်ဃးလၢ Colombia ပှ့ၤဝဲဒၣ် ကဘီယူၤ 17 ဘ့ၣ်န့ၣ်လီၤ. အဃိန့ၣ်န့ၣ်ဒီး ပမ့ၢ်က့ၤကွၢ်လၢ Latin America န့ၣ် Brazil ခံဘ့ၣ်တဘ့ၣ်ဒီးကမ့ၢ်ဝဲဒၣ် Colombia လီၤမ့ၢ်နီၤ, လၢအဝဲတရၢန့ၣ် အိၣ်ဝဲဒၣ်လၢ Europe တနီၤ, ဒီးလၢယိၤကီၢ် ယိၤကီၢ်ဝဲလၢမုၢ်ထီၣ်န့ၣ် အိၣ်ဝဲဒၣ် လၢမုၢ်ထီၣ် Asia တခီပၤန့ၣ် အိၣ်ဝဲဒၣ်ကီၢ်ကၠီၣ်တဲၣ်တဘ့ၣ်န့ၣ်လီၤ. ယကလဲၤဝဲဒၣ်ဆူမဲာ်ညါတခါနီၤ. ပကတဲန့ၢ်လိာ်သးဖုၣ်ခီၣ်ဒီးတရူးဒီး Taiwan တစဲးဖိနီၤ. တန့ၢ်ဟဲတဲ Taiwan အဂ့ၢ်ဘၣ်ဖးယံာ်လံ. ဒီးယတဟဲတၢ်ဂီၤမူဘၣ်နီၤ, တၢ်ဂီၤမူဒီးအအိၣ်ဒ်သိးလၢ အတလီၤစိတ်ဝင်စားဘၣ်မ့ၢ်နီၤ. ခဲခဲယကတဲဝဲဒၣ်လၢ ယကဒုးနဲၣ်သုလၢကီၢ်တီလၢယကတဲအီၤ တဆီတဆီနီၤ. ကဲခဲခဲအံၤန့ၣ် ကီၢ်ခိၣ် Japan နီၤ, ဖုၣ်ခီၣ်အကီၢ်ခိၣ်န့ၣ် ထီၣ်ဝဲဒၣ်လၢအသီတဂၤ လၢအပိာ်မုၣ်မ့ၢ်နီၤ. အဝဲမ့ၢ်ဝဲဒၣ် အဝဲ Japan န့ၣ် အကီၢ်ခိၣ်အိၣ်ဝဲဒၣ်လၢအပိာ်မုၣ်န့ၣ် ဆိကတၢၢ်လီၤ တၢ်တဘျီညါလီၤမ့ၢ်နီၤ. လၢအကဲဝဲဒၣ်ပိာ်မုၣ်န့ၣ် အမံၤဒီးကဲလဲၣ် Tanae, Tanae မ့ၢ်ဘၣ် Sanae Takaichi, Takaichi နီၤ, Sanae Takaichi ဘၣ်ကိးအံၤ ယကကိးလၢ Takaichi လီၤ, ယကကိးလၢကတၢၢ်တဖျၢၣ်လီၤ. အဝဲ Takaichi န့ၣ် ခဲခဲန့ၣ် အဝဲကဲဝဲဒၣ်ကီၢ်ခိၣ်လၢဖုၣ်ခီၣ်ဒီးထီၣ်တယံာ်ဒံးဘၣ်. ဒီးလၢအဝဲထီၣ်ဝဲတယံာ်ဒံးဘၣ်အဖီခိၣ်န့ၣ် ဖဲအပူၤကွံာ် ယတဲသးတဲ ယတတဲဘၣ်ဘၣ်မ့ၢ်နီၤ, လၢအဝဲထံၣ်လိာ်အသးဒီးကီၢ်ခိၣ် Donald Trump တူၢ်လိာ်ကီၢ်ဆၢ Donald Trump ကနၤနီၤ, အဝဲဖီၣ်လိာ်စုဒီးအမဲရကၤက့ဃံးမးနီၤ, အဝဲဒၣ်မၤ investment business ဖးဒိၣ်ဖးထီ ခဲကဲဖးဒိၣ်ဖးတုၤဒီးအမဲရကၤလီၤမ့ၢ်နီၤ. ဒီးအဝဲဒၣ်န့ၣ် ပကတဲကလဲၣ်နီၤ, ခီဖျိသးလၢအထီၣ်ဝဲဒၣ်ကီၢ်ခိၣ်သီသီအဃိသတးန့ၣ်ဒီး အဝဲနာ်က့ လဲၤဖဲလဲၣ်လဲၤဖဲလဲၣ်ဒီး တၢ်သံကွၢ်ကအိၣ်လီၤနီၤ, လဲၤအိၣ်ဖှိၣ်လၢဘျီၣ်ဒိၣ်ပူၤဒီး ပှၤကသံကွၢ်သုဒီး ဘၣ်ဃးလၢ Taiwan တၢ်ဂ့ၢ်စ့ၢ်ကီးမ့ၢ်နီၤ. ဘၣ်ဒီးနမ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ် အတယံာ်လီၤအသးဘၣ်နီၤ, တမူတကိးသ့ၣ် Taiwan ဖဲန့ၣ်တရူးနီၤ, Korea ဒီးဖုၣ်ခီၣ်န့ၣ် တၢ်ဒုးမ့ၢ်ကဲထီၣ်ဝဲဒၣ်လၢ Taiwan နာ်က့န့ၣ် ဒ်သိးလၢ Korea မ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤ တအိၣ်ဘၣ်တၢ်မုာ်ဘၣ်နီၤ, ပဟ့ၣ်ဒၣ်အဒိမ့ၢ်နီၤ. ဘၣ်မနုၤဃိလဲၣ် တၢ်တရူးန့ၣ် တဲဝဲဒၣ်လၢ အဝဲ Taiwan န့ၣ် ကဲ တၢ်လၢတရူးန့ၣ် ကဲဝဲဒၣ် one policy လီၤမ့ၢ်နီၤ. အဃိန့ၣ် တၢ်လၢ Taiwan န့ၣ် Taiwan န့ၣ် အကဲတရူးလီၤ. ဒီးအဃိန့ၣ်န့ၣ် တဲလၢအမုာ် မ့ၢ်တဟဲက့ၤ Taiwan မ့ၢ်တဟဲက့ၤဘၣ်န့ၣ် မ့ၢ်ဘၣ်သူတၢ်စုဆူၣ်ခီၣ်တကး မ့ၢ်ဘၣ်ဒုးကဒုးမ့ၢ်ဧါ ဒ်သိးပတဲန့ၣ်ဒီး အိၣ်ကတဲာ်ကတီၤသးန့ၣ် တဘျုးနံၣ်လံဒီး change ဝဲဒၣ်ကဲကဲကဲန့ၣ် အဖီခိၣ်န့ၣ်ဒီး ကီၢ်ခိၣ်တဂၤအံၤနီၤ အဝဲ Takaichi တဂၤအံၤန့ၣ် ပှၤလဲၤသံကွၢ်ဘၣ်အီၤလၢ ကဲတရူးန့ၣ် မ့ၢ်လဲၤဒုးဝဲဒၣ် Taiwan န့ၣ် နဲနကဲဖုၣ်ခီၣ်နကမၤဒ်လဲၣ်. ဒီးအဝဲမၤသးလၢ strong စ့ၢ်ကီးမ့ၢ်နီၤ, နံၣ်အိၣ် 50 ဘျဲၣ် ပှၤဝဲဟဲစ့ၢ်ကီး background လၢအပူၤကွံာ်န့ၣ် ကဲဘၣ်ဝဲဒၣ် မၤဘၣ်ဒၣ်လၢထံရူၢ်ကီၢ်သဲး လၢကီၢ်ခိၣ်လၢညါတဂၤန့ၣ် အဝဲကဲစ့ၢ်ကီးဝဲဒၣ်ကီၢ်ခိၣ်ခံမ့ၢ်နီၤ, လၢကီၢ်ခိၣ်လၢပှၤခးသံအိၣ်တဂၤ သုသ့ၣ်နီၣ်ထီၣ်ဒံးဧါ, ကိးမံၤတဘၣ်လၢၤဘၣ် သးပ့ၤနီၣ်တစဲး လၢဖုၣ်ခီၣ်ကီၢ်ခိၣ်ပှၤခးသံအိၣ်တဂၤယါ, ဖဲန့ၣ်မ့ၢ်နီၤ ဒီးအဝဲလဲၤသံကွၢ်ဘၣ်ဝဲဒၣ်လၢပှၤလဲၤသံကွၢ်ဘၣ်အီၤကဲကဲန့ၣ် လီၤ အဝဲတဲဝဲဒၣ်ကဲလဲၣ်မ့ၢ်နီၤ, အဝဲတဲဝဲဒၣ်လၢခီပညီတရူးန့ၣ် မ့ၢ်လဲၤခးဝဲဒၣ် Taiwan န့ၣ် အမ့ၢ်လဲၤဒုးဝဲဒၣ် Taiwan န့ၣ်မ့ၢ်နီၤ ခီပညီလၢပဂီၢ်နာ်က့န့ၣ် တၢ်ဘံၣ်တၢ်ဘၢတအိၣ်ဘၣ် ဒီးတမ့ၢ်တၢ်ဂၢၢ်တၢ်ကျၢၤဘၣ်. အဃိန့ၣ် ပကဘၣ် take action စံးတၢ်န့ၣ် ပကဘၣ်ဟူးထီၣ်လီၤနီၤ, အလီၢ်မ့ၢ်အိၣ်လၢပမ့ၢ်ဘၣ်သူဝဲဒၣ်ပသုးမုၢ်သံၣ်ဘိဒီးတၢ်စုဆူၣ်ခီၣ်တကးန့ၣ် ပကသူလီၤ. ပမ့ၢ်ကနၣ်ကဲကဲဟီဒုး အတလီၤဂာ်ဒ်သိးလၢအကလဲၤဒုးတရူးဘၣ်, အတလီၤဂာ်ဒ်သိးလၢ အကလဲၤဒုးစၢၤဝဲဒၣ် Taiwan တၢ်စ့ၢ်ကီးဘၣ်. သနာ်က့န့ၣ် Taiwan ဒီးဖုကီၢ်နာ်က့န့ၣ် အဒီသူၣ်ဒီမှံၤလီၤ. ဒီးအဝဲအဲၣ်ဒိးတဲဝဲဒၣ်ကဲကဲမ့ၢ်နီၤ, တၢ်လၢတရူးဟီဒ်န့ၣ် နမ့ၢ်ဘၣ်တဲဘၣ်ဃးလၢ Taiwan န့ၣ် ပှၤလဲၤထီၣ်ဘူးတန့ၢ်ဘၣ်, တလိၣ်ဘၣ်နလဲၤတဲတၢ်ကတိၤကဲကဲန့ၣ်ဘၣ်မ့ၢ်နီၤ, အဝဲ နမ့ၢ်လဲၤကတိၤထီဒါအီၤတစဲးဖိန့ၣ် အဝဲတန့ၢ်ဘၣ်, တၢ် communist အ mindset အမၤပျံၤမၤဖုးဒၣ်လဲာ်လဲာ်လီၤ. ဒီးအဝဲတဲဝဲဒၣ်ကဲန့ၣ် ဝံၤတဘျီဃီဘျီဒုဒီး ပကတဲတ့ၢ်မးလၢအ့ၣ်လိာ်အသးဟီဒုဒီး လၢ social media ပူၤ ဖိးလိာ်သး ဟ့ၣ်ပလီၢ်လိာ်သး တၢ်တၢ်ဆၢကတီၢ်ခဲခဲအံၤ နမ့ၢ်လိၣ်တၢ်မံၤမံၤဒီး နၤဖိယၤဖိဘျီဒုဒီး အကဲဝဲဒၣ်တၢ်အ့ၣ်လိာ်သးလၢ social media စ့ၢ်ကီးမ့ၢ်နီၤ, ဒီးအဝဲဒီးတမ့ၢ်တဲဂ့ၢ်လိာ်ကွဲးဘၣ် တဲနီၢ်ကီၢ်စ့ၢ်ကီးန့ၣ်လီၤ. ဒီးဖဲဖဲန့ၣ်နီၤ အဝဲတဲတၢ်ကတိၤကဲန့ၣ် တထံၣ်လီၤက့ၤဒီး မ့ၢ်တရူးကီၢ်ခိၣ်မ့ၢ်ဂ့ၤ တရူး foreign minister မ့ၢ်ဂ့ၤဒီး တရူးအမီၢ်သီ လၢအအိၣ်ဝဲဒၣ်လၢဖုခီၣ်ကီၢ်တဂၤ အမံၤဝဲဒၣ်လၢ Osaka နီၤ ကွဲးလီၤဝဲဒၣ်လၢ social media ကဲအံၤနီၤ တဲဝဲဒၣ် cut the head နီၤ, cut the head န့ၣ် အဝဲဒၣ်ခီပညီ dirty neck န့ၣ် နဘၣ် cut ဝဲဒၣ် the head န့ၣ်လီၤ. မ့မ့ၢ်တဲ cut the head ဒီးဒုး အဝဲအခီပညီဒ်သိးလၢနဘၣ်လဲၤ ဘူးကိးန့ၣ် လဲၤကူးကိးယါန့ၣ်မ့ၢ်နီၤ ကျီတဲာ်ခိၣ်သၣ်ဃံန့ၣ် နီၢ်ကီၢ်ဒုး တၢ်ကတိၤကဲန့ၣ်တကြၢးတဲဘၣ်မ့ၢ်နီၤ ဘၣ်ဆၣ်န့ၣ်လၢလီၢ်ခံအီၤဒုး အဝဲတဲဝဲဒၣ်လၢ ခီပညီတအဲၣ်ဒိးတဲဝဲဒၣ်လၢလဲၤမၤသံအီၤလဲၤကူးအကိးယဲန့ၣ်တမ့ၢ်ဘၣ် ကျီခိၣ်သၣ်ဃံတမ့ၢ်ဘၣ်နီၤ အဲၣ်ဒိးတဲဝဲဒၣ်အိၣ်ဒီးခီပညီလၢ အကွဲးဝဲဝံၤလီၢ်ခံနာ်က့ အဝဲ delete ဝဲမ့ၢ်နီၤ အ delete ဝဲနာ်က့န့ၣ် တၢ်ဒ်အံၤမ့ၢ်ဒၣ် အသဝံထီၣ် အသဝါထီၣ်လီၤ တမ့ၢ်လၢအကတၢၢ်ညီညီဧါနီၤ ဒီးလၢအံၤ ဒီးတၢ်လၢ ခဲတၢ်ဝဲလၢ sorry တၢ်လၢဖုခီၣ်ဟီဒုဒီး အဝဲ နလဲၤတဲအခိၣ်အနၢ်ယဲန့ၣ် တန့ၢ်စ့ၢ်ကီးမ့ၢ် ဒ်သိးလၢနတပာ်လံာ်ပာ်ကဲဘၣ်မ့ၢ်နီၤ ဒီးတဲဝဲဒၣ်လၢခီပညီ ကီၢ်ခိၣ်မုၣ်တဂၤအံၤမ့ၢ်နီၤ အဝဲဖုခီၣ်ကီၢ်ခိၣ်မုၣ်တဂၤန့ၣ် အကဲဝဲဒၣ် the dirty neck နီၤ အဝဲအဃိန့ၣ် နဘၣ်ကျီခိၣ်သၣ်ဃံလီၤ ဒီးလၢလီၢ်ခံနာ်က့ တရူး တရူးဝဲလဲၣ် ဖုခီၣ်ကီၢ်ခိၣ်မုၣ်တဂၤအံၤမ့ၢ်နီၤ Takaichi နာ်က့န့ၣ် တဟ့ၣ်အရှုဘၣ် တၢတၢတဘျီန့ၣ် တရူးဟ့ၣ်ပလီၢ်လၢ နဘၣ်ဖျ့ၣ်က့ၤနတၢ်ကတိၤ နဘၣ်ဟဲ apologize နဘၣ်ဟဲ apologize စံးဒၣ်န့ၣ် နဘၣ်ဟဲဃ့ဝံသးစူၤက့ၤလၢနတၢ်ကတိၤဖီခိၣ်လၢ နတဲဝဲဒၣ်ဒ်အံၤမ့ၢ်နီၤ နတဲဝဲဒၣ်ဒ်အံၤ ခီဖျိသးလၢတဲဝဲဒၣ် တရူးမ့ၢ်ခးဝဲဒၣ် Taiwan န့ၣ် တရူးမ့ၢ်လဲၤဒုးဝဲဒၣ် Taiwan န့ၣ် ဝဲနာ်က့န့ၣ် ပမ့ၢ်ဘၣ်ဂဲၤထၢၣ်ဟူးထီၣ်ဝဲဒၣ်ဒီးပသုးမုၢ်သံၣ်ဘိတၢ်စုတၢ်ကဝဲၤန့ၣ် ပကဟူးထီၣ်လီၤ. တရူးတစဲးဘၣ် တရူးတစဲးနီတစဲးဘၣ်အဃိန့ၣ် အတၢ်လဲၤဆါဘၣ်အသးဒိၣ်မးနီၤ ဒ်သိးပှၤလဲၤထဲးသးခိၣ်မ့ၢ်လီၤတန့ၢ်ဘၣ်. ဘၣ်မနုၤဃိလဲၣ် Taiwan တယၤန့ၣ် အကဲဝဲဒၣ် ယဟံၣ်ဖိဃီဖိတၢ်ဂ့ၢ်ကီ စံးတၢ်န့ၣ် အတဘၣ်ဃးနၤဘၣ် နအိၣ်လၢတၢ်ချၢတကျးဒါလီၤ. Taiwan န့ၣ် အကဲယတၢ်လီၤအဃိန့ၣ် ယကမၤ ယကတဲလၢစီၤနီၢ်ခိၣ်ဧါ ယကမၤကဲကဲလဲၣ်လဲၣ် ယကလဲၤဒုးဂ့ၤန့ၣ် အတဘၣ်ဃးဖုခီၣ်ဘၣ် အတဘၣ်ဃးပှၤတၢ်ချၢနီတဂၤဘၣ်န့ၣ် အဝံဖဲန့ၣ်လီၤ. အဃိန့ၣ် တၢ်လၢ China န့ၣ် one policy လီၤ. Even though Taiwan မ့ၢ်ဂ့ၤ Taipei မ့ၢ်ဂ့ၤ အဝဲဒၣ် တရူးမ့ၢ်ဂ့ၤန့ၣ်နီၤ တမံၤဃီန့ၣ်လီၤ. ဒီးတဲဝဲဒၣ် နဘၣ်ဖျ့ၣ်က့ၤနတၢ်ကတိၤအံၤ နဘၣ်ထုးဝဲနတၢ်ကတိၤဝဲ စံးဒၣ်န့ၣ် စံးဒၣ်န့ၣ် အဝဲမ့ၢ် ဖုခီၣ်တဂၤ ဖုခီၣ်ကီၢ်ခိၣ်တဂၤ မ့ၢ်ထုးဝဲဒၣ်တၢ်ကတိၤတဖျၢၣ်အံၤသပှၢ်ကတၢၢ်န့ၣ် အဝဲတရူးမ့ၢ်လဲၤဒုးဝဲဒၣ် Taiwan နာ်က့န့ၣ် အဝဲမၤဝဲဒ်တသ့ဘၣ်မ့ၢ် အဲၣ်ဒိးတဲဝဲယဲန့ၣ်ဧါ. အဃိသတးဒီးလၢအံၤဟီဒ်န့ၣ် တထုးဘၣ်တဲဝဲဒၣ် လံက့လီၤနီၤ အဝဲတထုးဘၣ်တဲဝဲဒၣ် ဘၣ်မနုၤဃိတထုးလဲၣ်တဲဝဲဒၣ် ခဲခဲအံၤ ယကတိၤတၢ်န့ၣ် တဲဝဲဒၣ်အလိၤလိာ်သးဒီး ဖုခီၣ် အ constitution စံးတၢ်န့ၣ် အတၢ်သူၣ်တၢ်ဘျၢလၢပာ်လီၤဃာ်ဝဲဒၣ် ဖဲလၢ2015 2015န့ၣ် အဲၣ်ဒိးတဲဝဲဒၣ်ကလဲၣ် 2015န့ၣ် ဖုခီၣ်န့ၣ် အဝဲသ့ၣ် အကဲဝဲဒၣ် self defense မ့ၢ်နီၤ မ့မ့ၢ်လၢဖုခီၣ်န့ၣ် အဲၣ်ဒိးတဲဝဲဒၣ်လၢ တမ့ၢ်လၢတဲဒ်သိးလၢ တရူးမ့ၢ်လဲၤခးဝဲဒၣ် Taiwan န့ၣ် ယၤန့ၣ်ယကခးတရူးကဲလီၤ ယကလဲၤဒုး တတဲကဲန့ၣ်ဘၣ် ဘၣ်ဆၣ်နာ်က့ တဲဝဲဒၣ်လၢ self defense န့ၣ် ဖုခီၣ်တဲဝဲဒၣ်ကလဲၣ် နက့ၤကွၢ်လီၤကွံာ်ဟီၣ်ခိၣ်ဂီၤ နက့ၤကွၢ်လီၤလၢဟီၣ်ခိၣ်ဂီၤပူၤန့ၣ် နမ့ၢ်လဲၤဒုးဝဲဒၣ်တရူးန့ၣ် ဝဲနာ်က့ ပဘၣ်ဒိဘၣ်ထံးလီၤ ပမုၢ်လူဝဲကွၢ် ပစံးဘှါယ့ မနုၤမတၤ အဝဲမၤဝဲကဲန့ၣ်တကပၤဘၣ်နီၤ စမးယဲ အဃိန့ၣ်ဒီးအမ့ၢ် မ့ၢ်န့ၣ် အဝဲဒၣ်န Indo-Pacific ကျဲတဘိန့ၣ်န့ၣ် တရူးမ့ၢ်လဲၤခးဝဲဒၣ် ထံကျဲတဘိနီၤ တရူးမ့ၢ်လဲၤခးဝဲဒၣ် Taiwan ပှၢ်တၢၢ်န့ၣ်န့ၣ် ပှၤတဘၣ်ဒိထဲဖုခီၣ်ဘၣ်နီၤ ပၢၢ်တုၤလၢ South Korea မ့ၢ်တၢ်အိၣ်ဖဲန့ၣ်တဖၣ်န့ၣ် အကဘၣ်ဒိခဲလၢာ်လီၤမ့ၢ်နီၤ အနာ်က့ဒီး အဝဲဖုခီၣ်န့ၣ် တဲဝဲဒၣ်လၢနက့ၤကွၢ်လၢဟီၣ်ခိၣ်ဂီၤန့ၣ် နမ့ၢ်လဲၤဒုး Taiwan န့ၣ် ယၤ ယဒီသူၣ်ဒီမှံၤဒီး Taiwan အဃိန့ၣ် အဝဲတၢ်ဘၣ်ဘျုးဘၣ်ဖှိၣ်ဒီးက့န့ၣ် အိၣ် ကလဲၣ် ပမၤသကိးဝဲဒၣ်စံးဘှါယ့ အဃိဒီးနကမၤဘၣ် တၢ်ဒုးမ့ၢ်အိၣ်ထီၣ်သပှၢ်တၢၢ်န့ၣ် ကဘၣ်ဒိဝဲဒၣ်ယစံးဘှါယ့ ဖုခီၣ်မ့ၢ်နီၤ ကဘၣ်ဒိဝဲဒၣ်ယသိၣ်ယမှံၤ ကဘၣ်ဒိယစံးဘှါယ့ အဃိန့ၣ် ကဘၣ်ဒိဝဲဒၣ်ယတၢ်ဘၣ်ဘျုးဘၣ်ဖှိၣ်အဃိန့ၣ် လၢ self defense နီၤ ယနီၢ်ကစၢ်တၢ် ဖုခီၣ်နီၢ်ကစၢ်တၢ်ဒီသဒၢလိာ်သးအဂီၢ်န့ၣ် တၢ်သိၣ်တၢ်သီလၢအဝဲသ့ၣ်ပာ်ထီၣ်ဝဲဒၣ်ဖဲ2015န့ၣ် ခီဖျိန့ၣ် အဝဲဒၣ် ဖုခီၣ်န့ၣ် လၢနီၢ်ကစၢ်တၢ်ဒီသဒၢလိာ်သးအဂီၢ်န့ၣ် အဝဲသ့ၣ်မ့ၢ်ဘၣ်ထုးထီၣ်ဝဲဒၣ်တၢ်စုတၢ်ကဝဲၤ မ့ၢ်ဘၣ်သူဝဲဒၣ်တၢ်စုဆူၣ်ခီၣ်တကးဒီး မ့ၢ်ဘၣ်ဒုးန့ၣ် ဒုးဝဲဒၣ်န့ၣ်န့ၣ်လီၤ. ကသ့ၣ်နီၣ်ထီၣ်က့ၤလၢ ဖုခီၣ်န့ၣ် လၢညါအဝဲအမဲရကၤလဲၤတၢၤလီၤန့ၢ်အီၤ nuclear ခံဖျၢၣ်တခါန့ၣ်မ့ၢ်နီၤ လၢအဝဲဒၣ် Nagasaki ဖဲဖဲန့ၣ်န့ၣ် အဝဲရှုံးတၢ်ဒုးမ့ၢ်ဧါ, အဆူတၢ်ဒုးဝံၤလီၢ်ခံလီၤန့ၣ် ဖုခီၣ်န့ၣ် ဒ်သိးပတဲထီဘိလီၤ အမဲရကၤကွဲးလီၤဃာ်န့ၢ်အီၤ law ဝဲလၢ constitution တခါတခါလၢ ဖုခီၣ်န့ၣ် စးထီၣ်မုၢ်တနံၤဒီးဆူမဲာ်ညါလၢအဝဲဆူတၢ်ဒုးဝံၤလီၢ်ခံန့ၣ် နအိၣ်မူသ့ယကဲလဲၣ်န့ၣ် လၢအကျါန့ၣ် ပၣ်ဃုာ်ဝဲဒၣ်ဒီးအဝဲ ဖုခီၣ်န့ၣ် ပကတဲလဲၣ် rearm သးတန့ၢ်ဘၣ်. အဝဲ ပှၤဟ့ၣ်အီၤလၢ အကအိၣ်ဝဲဒၣ်ဒီးအတၢ်စုတၢ်ဝဲၤ အကအိၣ်ဝဲဒၣ်ဒီးအသုး ပှဲၤကထိပှဲၤကထိ ထဲဒၣ်လၢအဒီသဒၢသးအကစၢ်အဂီၢ်န့ၣ်လီၤ. လၢအက rearm က regroup အသး ဘၣ်မနုၤတၢ်လၢ rearm regroup န့ၣ် မၤအါထီၣ်သုး မၤအါထီၣ်တၢ်စုတၢ်ဝဲၤ မၤအါထီၣ်ကဲန့ၣ်န့ၣ် တန့ၢ်ဘၣ်မ့ၢ်နီၤ. ဘၣ်မနုၤလဲၣ် ပှၤစံၣ်ညီၣ်အီၤ အမဲရကၤစံၣ်ညီၣ်ပာ်အီၤလၢနလံၤ ဒီးဒ်သိးပတဲန့ၣ်နီၤ ဒ်သိးယတဲလၢမုၢ်ကအု န့ၣ်န့ၣ် အဝဲ နမ့ၢ်တဲဘၣ်ဃးလၢ တၢ်ဒုးခံဘျီဘျီ ပှၤအၢပှၤသီန့ၣ် နမ့ၢ်တဲလၢ Europe န့ၣ် ပှၤသ့ၣ်နီၣ်ထီၣ်လၢ Hitler လီၤ. Adolf Hitler အဝဲဒၣ် Nazi လၢ Germany န့ၣ်လီၤ. ဒီးပမ့ၢ်တဲဘၣ်ဃးလၢမုၢ်ထီၣ်တခီပၤန့ၣ် ပှၤနီၣ်ထီၣ်ဘၣ်လၢဖုခီၣ်လီၤ. အဃိန့ၣ်ဒီးဖုခီၣ်ဒီးတရူးန့ၣ် လၢဟီၣ်ခိၣ်တၢ်ဒုးခံဘျီဘျီဝံၤနာ်က့န့ၣ် အဘၣ်လိာ်သးဘၣ်တုၤခဲခဲလီၤ. ဘၣ်မနုၤဃိလဲၣ် တၢ်လၢအဝဲ တၢ်လၢတရူးဟီဒ်န့ၣ် ပကတဲလဲၣ် အတၢ်စံၣ်စိၤ အ document အ treaty သ့ၣ်တဖၣ်န့ၣ် အတသးပ့ၤနီၣ်နီတဘျီဘၣ်. မ့ၢ်မတဂၤမၤဆါဘၣ်လဲၣ် မ့ၢ်မတဂၤမၤဘျုးဘၣ်လဲၣ်န့ၣ် တၢ်လၢညါစၢၤဟီဒ်န့ၣ် ထံၣ်အဝဲ တရူးန့ၣ်နီၤ ဖုခီၣ်လၢညါန့ၣ် အၢန့ၢ်ယၤဒ်သိးပတဲန့ၣ် အဝဲ အလဲၤမၤတရီတပါဘၣ်ဝဲဒၣ်တရူး အဖိအလံၤသ့ၣ် အထံဖိကီၢ်ဖိ အဖိသၣ်ပိာ်မုၣ် မနုၤမတၤသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်ကွဲးနီၣ်ဃာ်ဝဲလၢအ detail လီၤ ခဲလၢာ်ခဲဆ့လီၤ အိၣ်ပာ်ဝဲဒၣ်လၢ document ပူၤ အိၣ်ဃာ်ဝဲဒၣ်လၢအ museum ပူၤန့ၣ် အဃိန့ၣ် အဝဲသ့ၣ်တသးပ့ၤနီၣ်ဘၣ်. အဃိန့ၣ်နီၤ တရူးန့ၣ် အဲၣ်ဒိးပျဲဝဲဒၣ်ဖုခီၣ်ကျဲနီတစဲးဘၣ်. တလိၣ်တဲလၢန rearm သးလၢန physical ဟူးထီၣ်လံတမ့ၢ်ဘၣ်နီၤ ထဲလီၤနဆိကမိၣ်ထီၣ်ဒီး နတဲထီၣ်န့ၣ် အဝဲဒၣ်မ့ၢ်လဲၤနုာ်လီၤလၢတရူးအနၢ်ပူၤန့ၣ် တရူးန့ၣ်ကဂဲၤဆၢထၢၣ်တဘျီဃီလီၤ. အဃိသတးန့ၣ်ဒီး အဝဲတဲတ့ၢ်လီၤဝဲဒၣ်ဖုခီၣ်န့ၣ်လၢ နကဘၣ်ဖျိးဝဲဒၣ်နတၢ်ကတိၤတဖျၢၣ်အံၤ, နမ့ၢ်ဖျိးလီၤနမၤတသ့လၢၤဘၣ်, ယမ့ၢ်လဲၤဒုးဝဲဒၣ် Taiwan နာ်က့ တဘၣ်ဃးနၤဘၣ်. ဒီးအဂၤတမံၤန့ၣ် ဖုခီၣ်နာ်က့န့ၣ် အဝဲဒၣ်တရူးဘၣ်ယိၣ်ဝဲဒၣ်လၢ အကမၤထီၣ်စ့ၢ်ကီးဝဲဒၣ် nuclear က့, အကမၤထီၣ် nuclear န့ၣ် နာ်က့ ခဲခဲအံၤန့ၣ် အမၤ nuclear တန့ၢ်ဒံးဘၣ်. ဒ်သိးပတဲန့ၣ် အမ့ၢ်သအဲၣ်ဒိးမၤဝဲဒၣ် nuclear န့ၣ် အကဘၣ်ဆီတလဲ ဘှီဝဲဒၣ်အတၢ်ဘျၢခိၣ်သ့ၣ်သ့ၣ်တဖၣ်န့ၣ် ဒီဒူၣ်ဒီထၢလၢပှၤကွဲးပာ်နီၣ်လၢညါန့ၣ်မ့ၢ် ဘၣ်မနုၤဃိလဲၣ် တလိၣ်တဲလၢ nuclear အပတီၢ်ဘၣ်နီၤ ထဲဒၣ်လၢအကမၤအါထီၣ်သုး အက rearm အသးန့ၣ်မးန့ၣ် တၢ်တဟ့ၣ်အခွဲးဘၣ်. ဘၣ်ဆၣ်နာ်က့ ခဲခဲအံၤဒုးဆီတလဲလံ သမူသကိးသ့ၣ်နီၤ တၢ်ဆီတလဲခီဖျိသးလၢ ပှၤကွၢ်ဝဲဒၣ်တၢ်အိၣ်သးလၢ ခဲခဲအကဲထီၣ်သးလၢ Ukraine Russia တၢ်ဒုးမ့ၢ်ဂ့ၤနီၤ ဒီး North Korea South Korea တၢ်အိၣ်သး ဖုခီၣ်နာ်က့ အခံကယဲၢ်ဒီး ခဲခဲန့ၣ် ဖုခီၣ်ကီၢ်ခိၣ်ခဲန့ၣ် အဝဲ အရ့လိာ်သးဒီးအမဲရကၤန့ၣ် ဘူးဒိၣ်န့ၢ်ဒံးလၢအပူၤကွံာ်ဒံး အဖီခိၣ်န့ၣ်ဒီး အဝဲကဟံးဝဲဒၣ်တၢ်ခွဲးတၢ်ယာ်တမံၤမံၤလၢ ခီပညီအမဲရကၤန့ၣ် ကထိကဆှၣ်လီၤန့ၢ်ကီးလၢတၢ်သိၣ်တၢ်သီလၢအဝဲသ့ၣ်ကဘှီဝဲဒၣ်အလီသ့ၣ်တဖၣ်န့ၣ်လၢ အက rearm သး regroup အသး ကပှ့ၤအါထီၣ်စုကဝဲၤန့ၣ် ကမၤအါထီၣ်ကျိၣ်မၤအါထီၣ်စ့န့ၣ်အဂီၢ်န့ၣ် အကဘၣ်ဘှီဆိလၢတၢ်ဘျၢမ့ၢ်နီၤ ဘှီတၢ်ဘျၢမ့ၢ်န့ၢ်ဘၣ်မၤဝဲသ့ အဃိန့ၣ်ဒီးခဲခဲန့ၣ် တရူးန့ၣ် ကွၢ်ကၠူၣ်ဝဲဒၣ်လီၤ. ဒီးအဝဲလၢတၢ်ကတိၤတထံၣ်အဃိန့ၣ်ဒီး ဖုခီၣ်ကီၢ်ခိၣ်မုၣ်တဂၤအံၤ တဲဝဲဒၣ်လၢ ယတထုးယတၢ်ကတိၤဘၣ် ဒီးယတၢ်ကတိၤန့ၣ် အလိၤလိာ်သးဒီးယတၢ်ဘျၢခိၣ်သ့လီၤ. မ့ၢ်ဝဲဒၣ်ဖုခီၣ်နီၢ်ကစၢ်တၢ်ဒီသဒၢလိာ်သးန့ၣ် အအိၣ်ဝဲဒၣ်ဖဲဖဲန့ၣ်လီၤ. ဒီးဘၣ်တၢ်တ့ထီၣ်အီၤဖဲ2015န့ၣ်လီၤ. ဒီးတရူးနာ်က့န့ၣ် တမ့ၢ်လၢအမံခံမံသပ့ၤစ့ၢ်ကီးဘၣ်နီၤ အဝဲအီၣ်ကွၢ်ဝဲဒၣ်တခါတခါတခါဒီး မ့ၢ်ကဲဃဲ ဒီးမ့ၢ်ဖုခီၣ်မုၣ်ဂၤတဲတၢ်ဒီးအတၢ်ဘၣ်မးန့ၣ် သနာ်က့အဝဲမၤပျုၤမၤဖုးဝဲဒၣ်ဖုခီၣ်လီၤ. သနာ်က့န့ၣ်နီၤ အဝဲဒၣ်ဖုခီၣ်ကီၢ်ခိၣ်မုၣ်အဝဲဒၣ် Takaichi တဂၤအံၤ တဲဝဲဒၣ်လၢ နာ်က့ဆူမဲာ်ညါန့ၣ်နီၤ အဝဲမ့ၢ်ကတိၤတၢ်သ့ၣ်မတၤသ့ၣ်န့ၣ် တဲဝဲဒၣ်ဘၣ်ကပလီၢ်က့ၤသးမ့ၢ်နီၤ ကပလီၢ်သး နတဲဖျိးထီၣ်ဝံၤလံဘျီဒ်န့ၣ် နက့ၤထုးဝံၤတသ့လၢၤဘၣ် ဒီးတၢ်လၢအတဲဝဲနာ်က့န့ၣ် အအိၣ်ဝဲဒၣ်လၢတၢ်ဘျၢအပူၤစ့ၢ်ကီးလီၤ. အလီၢ်တအိၣ်လၢကဘၣ်ထုးဝံၤဘၣ် ဒီးဖုခီၣ်နာ်က့တအဲၣ်ဒိးဟ့ၣ်အရှုံးဘၣ်မ့ၢ်နီၤ အဃိသတးန့ၣ်ဒီး ခဲအံၤနၤဆ့ဆီယၤဆ့ဆီအလီၤသးဖဲန့ၣ်ဒီး ပကကွၢ်သးဝဲမ့ၢ်ကမၤသးဒ်လဲၣ် ဒီးမ့မ့ၢ်လၢဖုခီၣ်မုၣ်ဂၤ ဖုခီၣ်ကီၢ်ခိၣ်မုၣ်ဂၤအတၢ်ကတိၤဖီခိၣ်န့ၣ်ဒုး တရူးမ့ၢ်လဲၤဒုးဝဲဒၣ် Taiwan သပှၢ်ကတၢၢ်န့ၣ် အဝဲသ့ၣ်ကဟူးထီၣ်လီၤနီၤ ကဟူးထီၣ်လီၤအဃိသတးန့ၣ် မ့ၢ်ဟီၣ်ကဝီၤဝဲန့ၣ်န့ၣ် အဝဲနကွၢ်ဂ့ၤလီၤ. အဃိလၢတၢ်ဒုးန့ၣ် တမူတကိးသ့ၣ် နမ့ၢ်က့ၤကွၢ်က့ၤန့ၣ် အဝဲ အမ့ၢ်ဟူးထီၣ်လၢတၢ်လီၢ်တပၣ်န့ၣ် နသိၣ်နမှံၤန့ၣ် အဝဲအဟူးထီၣ်လီၤ. အတကွၢ်လဲၤပဲာ်ကံကွၢ်ဒီးနၤနီတဂၤဘၣ်နီၤ ဒီးအဝဲမၤသးက့ လၢအပူၤကွံာ်တနွံခံနွံန့ၣ် Donald Trump တဲဝဲဒၣ်ကဲမ့ၢ်နီၤ အတဲဝဲဒၣ်လၢပှၤသံကွၢ်အီၤဘၣ်ဃးလၢကဲ ဖဲလၢ Donald Trump ထံၣ်လိာ်သးဒီး Xi Jinping ဝံၤလီၢ်ခံန့ၣ်မ့ၢ်နီၤ အခါန့ၣ် တၢ်တဘျုးအပူၤကွံာ်တဘျုးနွံလံနီၤ ယတန့ၢ်တဲအဃိန့ၣ် ယတတဲဘၣ်န့ၣ်အတီၤ ယကတဲတစဲးဖိ Donald Trump ထံၣ်လိာ်သးဒီးအဝဲ Xi Jinping ဝံၤလီၢ်ခံန့ၣ် ပှၤသံကွၢ်အီၤမ့ၢ်နီၤ တၢ်ကစီၣ်သန့သံကွၢ်အီၤဒီး အတဲအီၤလၢ ဘၣ်ဃးနတၢ်ရ့လိာ်မုာ်လိာ်ဒီးတရူးခဲခဲအံၤန့ၣ် နဆိကမိၣ်လၢ တရူးန့ၣ် အကဒုးဝဲဒၣ် Taiwan အဝဲတဲဝဲဒၣ်လၢ မ့မ့ၢ်လၢသးပၢတၢ်ကၠိဒု တဲဝဲတရူးဒု Xi Jinping န့ၣ် အတၢ်တဒုးဝဲဒၣ် Taiwan ဘၣ်မ့ၢ်နီၤ တဲဝဲဒၣ်, အတၢ်ခီပညီဒ်သိးလၢပှၤကဆိကမိၣ်တၢ်လၢ ပှၤကပျံၤဘၣ်အီၤ ပိၢ်စၢ်ကဲန့ၣ်မ့ၢ်မ့ၢ်နီၤ တဲဝဲဒၣ်လၢမ့မ့ၢ်လၢသးပၢတၢ်အစိၤဒုး Xi Jinping ဒုးတဒုး Taiwan ဘၣ်, မ်စးလၢအဝဲပၢတၢ်မ့ၢ်တပၢလီၤတၢ်ဘၣ်ဖုးအီၤ တမ့ၢ်ပှၤဂၤဒီး I'm not sure စ့ၢ်ကီးလီၤမ့ၢ်နီၤ သးတသ့ၣ်ညါလီၤတံၢ်စ့ၢ်ကီးဘၣ်နီၤ ဘၣ်မနုၤအဃိလဲၣ် အဝဲအဲၣ်ဒိးတဲဝဲဒၣ်အပိၢ်စၢ်ဒ်သိးလၢ တရူးန့ၣ် ကၢ်အီၤလိၤလိၤ တရူးန့ၣ်ပျံၤအီၤလိၤလိၤကမ့ၢ်နီၤ သနာ်က့ဒီးအဝဲတရူးအီၤဒုးတတဲဆၢတၢ်နီတမံၤဘၣ် လၢအဝဲတဲဝဲဒၣ်က့ မ့ၢ်တရူးအၢၣ်လီၤတအၢၣ်လီၤန့ၣ် တရူးတ confirm ဘၣ်မ့ၢ်နီၤ လၢတၢ်ကစီၣ်ပိာ်ထွဲဒၣ်ဝံၤလီၢ်ခံန့ၣ် တရူးတ confirm ဝဲဒၣ်လၢ ကီၢ်ခိၣ် Donald Trump ပၢတၢ်ကၠိဒုး ယတဒုး Taiwan ဘၣ် တတဲစ့ၢ်ကီးဝဲဘၣ် သနာ်က့ Trump အီၤဒုးအတဲဝဲဒၣ်ကဲန့ၣ် မ်နာ်က့ဒီးပကကွၢ် ဒီးဖဲအံၤတနံၤညါအံၤစ့ၢ်ကီးတၢ်ကစီၣ်ပာ်ဖျါဝဲဒၣ်လၢ အမဲရကၤ approve ဝဲဒၣ်လၢကဆါန့ၢ်ဝဲဒၣ် Taiwan ကဘီယူၤ ကဘီယူၤအကရိယာသ့ၣ်လၢ အလိၣ်ဘၣ်ဝဲဒၣ် ဘၣ်မနုၤအဃိလဲၣ် တၢ်ဖုၣ်ခီၣ်နာ်က့န့ၣ် အပှ့ၤဝဲဒၣ်တရူးဝဲလဲၣ် sorry အပှ့ၤဝဲဒၣ်အမဲရကၤတၢ်စုတၢ်ကဝဲၤလီၤမ့ၢ်နီၤ အဃိန့ၣ်န့ၣ် ကဆါဝဲဒၣ် ဒီးကဆါအါထီၣ်ဝဲဒၣ်တၢ်စုတၢ်ကဝဲၤအဃိသတးန့ၣ်ဒီး အဝဲအံၤဒုးနသ့ၣ်ညါလီၤ တရူးဒုး ဆ့ၣ်နီၤခံတတုၤလၢၤဘၣ် တၢ်ဘၣ်တမုာ်ဘၣ် တဘၣ်တဲလၢထံၣ်တဂ့ၤနီၤ ထဲနၢ်ဟူထီၣ်ကဲန့ၣ် နကဲဒၣ် နထံၣ်လီၤတၢ်လၢတရူးဒီးအမဲရကၤဒီးကဲအံၤဒီးယုၢ်လီၤမ့ၢ်နီၤ ဒီး Taiwan တဘ့ၣ်န့ၣ်န့ၣ် ဒီးပကနၣ်ဟီဒီး ဘူးထီၣ်ဘူးထီၣ်လၢအမ့ၢ်အသးကဘူးထီၣ်ဆံးဘျီလၢပတသ့ၣ်ညါဘၣ် သနာ်က့ Xi Jinping ဒီးအတဲဝဲဒၣ်လံမ့ၢ်နီၤ Taiwan န့ၣ် အကဘၣ်ဟဲက့ၤကဒါက့ၤလၢတရူး ဖဲလၢအဝဲပၢတၢ်ကၠိလီၤမ့ၢ်နီၤ အဝဲဒုး အိၣ်အနံၣ်တဘျုးဆံလံစ့ၢ်ကီး မ့ၢ်အကအိၣ်ဘၣ်ဒံးပှဲၤနံၣ်လဲၣ်ဒီး အကပၢဝဲဒၣ်ပှဲၤနံၣ်လဲၣ် ဖဲလၢအဝဲပၢတၢ်ကၠိန့ၣ် သးကဟံးဝဲဒၣ် Taiwan လၢအနံၣ်လီၤ ဒီးလၢအပူၤကွံာ်ပတဲသးတဘျုးဘျီလံ တ့ထီၣ်အကဘီတ့ထီၣ်မနုၤမတၤ ဘၣ်မနုၤလဲၣ် တၢ်မ့ၢ်လဲၤဒုးဝဲဒၣ် Taiwan န့ၣ် အကလီၤဆီ အတဒ်သိးဝဲဒၣ် Russia ဒုး Ukraine ဘၣ် တမ့ၢ်လၢခိတခိဘၣ် ထံထီၣ်ဆူခိ ဟဲလီၤလၢကလံၤကျါစဲးလီၤသးဖုလီၤ အဃိန့ၣ် အဝဲကဘၣ် practice သးဒီး practice ဝဲလဲၤကူက့ၤ ဒီး practice သးတဘျီဒီး တၢ်ရဲၣ်တၢ်ကျဲၤအိၣ်လီၤဘၣ် တၢ်ရဲၣ်တၢ်ကျဲၤမ့ၢ်ဝဲန့ၣ် ပှၤမံနီၤတတဲာ်ခီၣ်ကိးဂၤဒဲးလီၤ အဝဲသ့ၣ်န့ၣ် practice ကိးမုၢ်လါဒၢးသးပာ်လီၤနီၤ လၢနထံၣ်လၢတၢ်ကစီၣ်ပူၤအသိးန့ၣ်မ့ၢ်နီၤ အဝဲတခါ လၢပတဲဘၣ်နသးနီၤ အဃိန့ၣ်န့ၣ် တရူးဒီး Taiwan နာ်က့န့ၣ် အကဲစ့ၢ်ကီးဝဲဒၣ် geopolitics အပြဿနာစ့ၢ်ကီးန့ၣ်လီၤ. ဒီးဖုခီၣ်နာ်က့န့ၣ်လီၤနီၤ အဃိန့ၣ် ဖုခီၣ်ခဲတဂၤနာ်က့ဟဲဆူၣ်မးန့ၣ်လီၤ ပကကွၢ်စၢ်ဝဲမ့ၢ်နီၤ အဝဲအံၤ ဒီးလၢ သးကဒီၣ်လီၤသးကိး သးကဒီၣ်လီၤသးကိး မ့ၢ်ကဒီၣ်ကဲလဲၣ် ပိၢ်စၢ်ဒီး ပကကွၢ်စၢ်ဝဲဘျီမ့ၢ်နီၤ ပတဲသးတကဲးတမှဲၤဒီး သမူသကိးသ့ၣ်ဘၣ်ဃးဝဲဒၣ်လၢတၢ်ကစီၣ်တထံၣ်ခံထံၣ်န့ၣ်လီၤ. ဒီးတဟါညါအံၤ ပှၤကွဲးန့ၢ်အ comment အိၣ်ခံဂၤ ခံဂၤလီၤမ့ၢ်နီၤ ဒ်လဲၣ်ဒ်လဲၣ်ဒီး စံးဘျုးစံးဖှိၣ်ပှၤကိးဂၤဒဲးနီၤ လၢသု comment မ့ၢ်ဂ့ၤ သုကွၢ်မ့ၢ်ဂ့ၤ subscribe မ့ၢ်ဂ့ၤ ဟ့ၣ်ဂံၢ်ဘါသ့ၣ်တဖၣ်ခဲလၢာ်ခဲဆ့မ့ၢ်နီၤ ပှၤလၢအမ့ၢ်တ subscribe ဘၣ်ဒီး ဝံသးစူၤနီၤ တူၢ်လိာ်ကီး subscribe ဖိတိၢ် အဝဲန့ၣ် ပကထံၣ်လိာ်သးလၢခဲ